ကဒီးတဘျီဒီး ဂီၤမီတကိးဒီပုၢ်ဝဲၢ်ကညီဖိ လၢပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး တနံၤညါတၢ်ကစီၣ်တခါအံၤန့ၣ် အဲၣ်ဒိးဟဲပာ်ဖျါထီၣ်ဂုာ်ဂီၤမီတကိးဒီပုၢ်ဝဲၢ်နီၤ ကွဲးလီၤဝဲဒၣ်လၢ Thairath Online ဖဲ 14 သီစ့ၢ်ကီး တၢ်ဆၢကတီၢ် 8 နၣ်ရံၣ်မုၢ်ဂီၤမံးနံး 30 ဘၣ်တၢ်ပာ်လီၤဝဲ ဒီးတၢ်ကစီၣ်ခိၣ်တီန့ၣ် တဲဝဲဒၣ်ဒ်အံၤ, ဖီၣ်ဝဲဒၣ် ပှၤခိၣ်ပှၤနၢ်တဂၤလၢအဘၣ်ဃး, ဖီၣ်ဝဲဒၣ်ခိၣ်နၢ်လီၢ်လံၤတဂၤလၢအမ့ၢ်ဝဲဒၣ် ကၠီၣ်တဲၣ်ကိးဝဲဖီအီနီၤ ပှၤခိၣ်ပှၤနၢ်ဖးဒိၣ်တဂၤ, ဘၣ်ဃးလၢဘူၣ်ဒၤအတၢ်ဘါ ဒီပုၢ်ဝဲၢ်ဘါသီခါအတၢ်ဘါ အတၢ်ကရၢကရိအခိၣ်တဂၤ, ဖီၣ်ဝဲန့ၢ်ဖဲလဲၣ်န့ၣ် ဖီၣ်ဝဲန့ၢ်လၢတၢ်ဆါဟံၣ်အပူၤလၢ ကီၢ်အမဲရကၤလၢ Texas အတၢ်ကမၣ်န့ၣ် မ့ၢ်ဝဲဒၣ် တၢ်အီၣ်ကဘျံးအီၣ်ကဘျၣ် ဖၠါအကျိၣ်အစ့ လၢအဒိးန့ၢ်ဝဲဒၣ်လၢပှၤထံဖိကီၢ်ဖိ ပှၤ ဒီပုၢ်ဝဲၢ်ဘါသီခါမၤဘူၣ်ဝဲသ့ၣ်တဖၣ် အဝဲဒၣ်န့ၣ် တၢ်ကဲထီၣ်သးန့ၣ် တၢ်ကစီၣ်ကွဲးဝဲဒၣ်နီၤ တဲဝဲဒၣ် สิ้นสุดอิสรภาพ အတၢ်သဘျ့န့ၣ်လၢာ်ကွံာ်ဝဲဒၣ်, ပှၤဖီၣ်တၢ်န့ၣ်လၢ အမံၤလၢ Marshall နီၤ အဝဲလဲၤ lock ဝဲဒၣ် ပှၤလၢအမံၤလၢ นพรัตน์ เบญจวัฒนานนท์ တဂၤအံၤ အဝဲအီၣ်ကဘျံးအီၣ်ကဘျၣ်ဝဲဒၣ် ပှၤတၢၣ်အီၤမး လီၤတဲာ်ဘၣ် ပှၤတၢၣ်အီၤလၢစံၣ်ညီၣ်ကွီၢ် အဘျီၣ်ဒိၣ်လၢပှၤထုးထီၣ်လံတၢ်ဖီၣ်ဘၣ်ဆၣ်သနာ်က့ အဝဲလဲၤဃ့ဝဲဒၣ်လၢစဟရၣ်အမဲရကၤနီၤ လဲၤအိၣ်ခူသူၣ်ဝဲဒၣ်လၢကီၢ်အမဲရကၤန့ၣ် 8 နံၣ် လၢတၢ်န့ၣ်အဃိန့ၣ် ပှၤလၢအရဲၣ်အကျဲၤတၢ်သ့ၣ်တဖၣ် ပၢၤကီၢ်သ့ၣ်တဖၣ်န့ၣ် အဝဲဒၣ်ဆဲးကျိးဝဲဒၣ်ဒီးပၢၤကီၢ်လၢကီၢ်အမဲရကၤ ကိးမးလၢ ตำรวจสากล တၢ်လၢ ตำรวจสากล ပၢၤကီၢ်လၢ ဟီၣ်ခိၣ်ဒီဘ့ၣ်အပၢၤကီၢ်တခါအံၤန့ၣ် အဝဲလဲၤဖီၣ်တၢ်န့ၢ်ကိးကီၢ်ဒဲးလီၤ. ပှၤတဒူၣ်အံၤနီၤ ပှၤတဒူၣ်အိၣ်ဒီးတၢ်ခွဲးတၢ်ယာ်လၢကလဲၤဖီၣ်တၢ် ပှၤမၤတၢ်ကမၣ်န့ၢ်ကိးကီၢ်ဒဲး ဒီးပှၤလၢအကျဲၤတၢ်ဝဲအံၤ ဘၣ်ဃးလၢတၢ်အီၣ်ကဘျံးအီၣ်ကဘျၣ်အရူက့ၤ ဒီးကိးဝဲဒၣ်လၢ ส่งกลับเป็นผู้ร้ายข้ามแดน ဝံၤဘျီန့ၣ် အဝဲဒၣ်ဖီၣ်ဝဲဝံၤဘျီန့ၣ် ကဘၣ်ဆှၢကဒါက့ၤဝဲဒၣ်, ဆှၢကဒါလၢကီၢ်ကၠီၣ်တဲၣ်ပူၤ ကိးဝဲဒၣ်လၢ ผู้ร้ายข้ามแดน ပှၤအၢပှၤသီလၢအလဲၤစံၣ်လၢထံတဘ့ၣ်ကီၢ်တဘ့ၣ် ဒီးအတၢ်ကမၣ်န့ၣ်အိၣ်ဒံးဝဲ 18 မျိုးညါတဲဝဲဒၣ်နီၤ, 18 အဝဲဒၣ်န့ၣ်နအိၣ်ထီၣ်ပူၤဘျဲလီၤ. အနီၢ်ကီၢ်တၢ်ကဲအံၤန့ၣ် ဒီပုၢ်ဝဲၢ်သ့ၣ်နီၤ ပှၤလၢပှၤခိၣ်ပှၤနၢ်လၢအမၤသံတၢ်ဒ်သိးလၢအပူၤကွံာ်အကဲစီၤစီၤ စံၣ်အိၣ်လၢထံဂၤကီၢ်ဂၤန့ၣ် ဘၣ်မတၤဒ်လဲၣ်လၢပဒိၣ် ကြၢးမၤဝဲဒ်သိးတၢ်ဂ့ၢ်တခါအံၤ, သနာ်က့ပဒိၣ်တဟံးဝဲအရ့ဒိၣ်ဘၣ်. ပှၤလၢတၢ်စိတၢ်ကမီၤဒိၣ်သ့ၣ်တဖၣ်န့ၣ် ပူၤဖျဲးဝဲ, မ့မ့ၢ်လၢပှၤတၢ်စိတၢ်ကမီၤတအိၣ်ဘၣ်ဒ်သိးပှၤတဂၤအံၤ အီၣ်ကဘျံးအီၣ်ကဘျၣ်ဒီးစံၣ်ပူၤဖျဲးသး, ပှၤလူၤဖီၣ်န့ၣ်မ့ၢ်န့ၣ်, အလိၣ်လၢကီၢ်တဘ့ၣ် လၢအဝဲကဆဲးကျိးဝဲဒီးကီၢ်အဝဲတဘ့ၣ် ကမၢဝဲဒၣ်ပၢၤကီၢ်လၢ international အပၢၤကီၢ်ကဖီၣ်န့ၢ်အီၤဒ်န့ၣ်မ့ၢ်နီၤ. ဒီးကွဲးကဒီးဝဲဒၣ်ဒ်အံၤတၢ်ကစီၣ်နီၤ တဲဝဲဒၣ် ပီပီဆီနီၤ တၢ်အီၣ်ကဘျံးအီၣ်ကဘျၣ်အဘျီၣ်ဒိၣ်န့ၣ် ကၠီၣ်တဲၣ်ကဝဲမံမးတံး အိၣ်ဒီးတၢ်လီၤပလိာ်လိာ်သးထံၣ်ဃုာ် ဟ့ၣ်ဝဲဒၣ်နိၣ်ဖးရၣ်တဂၤအံၤအတၢ်ကမၣ် ဘၣ်မတၤဒ်လဲၣ် တဲဝဲဒၣ်မ့ၢ်ပှၤလၢအကဲဒိၣ် အကဲဒိၣ်လီၤဆီမး တကြၢးလၢထဲန့ၣ်တၢ်ဘၣ် နာ်က့ကဲဒိၣ်လီၤဆီ ခီဖျိလၢ တၢ်အီၣ်ကဘျံးအီၣ်ကဘျၣ်ဝဲဒၣ် စ့လၢပှၤကသူၣ်ထီၣ်ဝဲဖၠါန့ၣ် အကကွဲၢ်န့ၣ် 500, 500 ล้านบาท တမ့ၢ်တၢ်စှၤ ခီဖျိလၢပှၤမၤဘူၣ်ဝဲလၢပှၤကမၤဂ့ၤထီၣ်က့ၤဖၠါဃိၣ်ဧါတဖျၢၣ် လၢ ပတဲဒ်လဲၣ်နီၤ เงินทอนวัด တၢ်လၢ เงินทอนวัด န့ၣ် တၢ်မၤဘူၣ်မၤဘါသ့ၣ်တဖၣ် ဒီပုၢ်ဝဲၢ်ဘါသီခါမၤဘူၣ်တၢ်ဆူၣ်တပှၢ်ယ့ၣ်လီၤ. ဒ်သိးလၢပသ့ၣ်ညါဒီးပှၤလၢအဒုးအိၣ်ထီၣ် ခွဲးတၢ်မၤဘူၣ်သ့ၣ်တဖၣ်န့ၣ် ကၠီၣ်တဲၣ်ကိးလၢကဝဲ วัดครึ่ง ကမကၣ်ခရံာ် တဲဝဲဒၣ် အခီပညီတၢ်ဟဲနုာ်သ့ၣ်တဖၣ်န့ၣ် ကမံးတံာ်လၢဒုးအိၣ်ထီၣ်တၢ်ကန့ၣ်တဝၣ်, ဖၠါန့ၣ်တဝၣ်, ပှၤတဲလိာ်ကွဲဝဲကဲတၢ်ကတိၤလၢ ပှၤတဲလီၤနံၤလိာ်သးနီၤ. သနာ်က့ဃီ တၢ်တခါအံၤအါတလၢထဲပှၤတဂၤ အဝဲအီၣ်ပၢဝဲဒၣ်ကျိၣ်စ့အဃိသတးန့ၣ် အဘၣ်တၢ်ထုးထီၣ်လံာ်တၢ်ဖီၣ်အီၤ ဒီးအဝဲဒၣ်လဲၤအိၣ်ဝဲဒၣ် လဲၤဃ့ပူၤဖျဲးသးလၢကီၢ်အမဲရကၤ သနာ်က့သ့ၣ်ဂ့ၤ, အိၣ်ဝဲဒၣ် 8 နံၣ်ဘၣ်ဆၣ်သနာ်က့နီၤ ပၢၤကီၢ်ဘၣ်ဃးလၢ international လၢအမံၤလၢ Marshall တဂၤန့ၣ် လဲၤဖီၣ်န့ၢ်က့ၤဝဲဒၣ်ယိၤပဒိၣ်, ဒီးကဘၣ်ဆှၢန့ၢ်က့ၤဝဲဒၣ်ယိၤပဒိၣ် ဖဲအဆိဖဲချ့, ကဘၣ်ကွဲးဝဲ တၢ်အိၣ်သးခဲလၢာ်ခဲဆ့ဖဲလဲၤဖီၣ်ဝဲခါ, ဒီးပၢၤကီၢ်လၢ ကီၢ်အမဲရကၤလၢ Texas န့ၣ် ကဘၣ်သမံသမိးဝဲဒီး ကဘၣ်ကွဲးနီၣ်ကွဲးဃါဖဲအလဲၤဖီၣ်ဝဲခါန့ၣ် အတၢ်ထူးတၢ်တီၤအိၣ်မတၤဒုစ့ၢ်ကီးလဲၣ်, အိၣ်ပှဲၤဂၤလဲၣ်ဒ်န့ၣ်မး, ဒီးဟံၣ်ဖိဃီဖိ ပာ်ပှဲၤဂၤစ့ၢ်ကီးလဲၣ်, ဒီးအဝဲဒၣ်လဲၤချုးန့ၢ်ဝဲလၢတၢ်ဆါဟံၣ်န့ၣ် မ့ၢ်အလဲၤကူစါယါဘျါသး, အဃိသတးန့ၣ် ပၢၤကီၢ်လၢ Texas န့ၣ် အကဘၣ် report န့ၢ်ဝဲဒၣ်ယိၤပၢၤကီၢ်တဘျီဃီဃီ, ဒီးဆှၢက့ၤဝဲဒၣ်န့ၣ်လီၤ. ပှၤမံၤလၢ ပှၤတဂၤမံၤလၢ နိၣ်ဖးလၣ်န့ၣ် လီၢ်ခၢၣ်တၢ်အအီၣ်ကဘျံးအီၣ်ကဘျၣ် အီၣ်ပၢဝဲဒၣ်ဖၠါအစ့န့ၣ် လွံၢ်ဘျီညါဒီး လွံၢ်ဘျီညါ အဃိသတးန့ၣ် ကၠီၣ်တဲၣ်ကဝဲ หลบหนีหมายจับ အခီပညီစံၣ်ပူၤဖျဲးဝဲတၢ်ဖီၣ် ဆိကမိၣ်ဝဲလၢကပူၤဘၣ်ဆၣ်သနာ်က့နီၤ တၢ်ဆဲးကျိးအိၣ်တပူၤဘၣ်နီၤ. အဃိသတးန့ၣ် တၢ်ကစီၣ်န့ၣ်ပာ်ဖျါထီၣ်ဝဲ 13 သီလၢမဟါတနံၤစ့ၢ်ကီးလီၤ. နာ်က့ကွဲးလီၤဝဲတနံၤညါနီၤ တဲဝဲဒၣ်ဖဲမုၢ်ဃ့ၢ်လီၤ အဝဲဒၣ်နိၣ်ဖးလၣ်န့ၣ် လၢအလဲၤဃ့ၢ်ခူသူၣ်တဂၤန့ၣ် အိၣ်ဝဲဒၣ်လၢကီၢ်အမဲရကၤပှၤသ့ၣ်ညါအီၤနီၤ US Marshal ตำรวจสากลနီၤ ကွဲးလီၤဝဲဒၣ်နီၤ ตำรวจสากล လၢสหรัฐอเมริกาနီၤ တၢ်လီၢ်တၢ်ကျဲ ဒီးလဲၤဖီၣ်န့ၢ်ဝဲလၢတၢ်ဆါဟံၣ်တတီၤ ဒီး အဝဲဒၣ်န့ၣ် သမံသမိးဝဲဒီးအိၣ်ဒီးတၢ်ကဆှၢထီၣ်ဝဲလၢစံၣ်ညီၣ်ကွီၢ်ဘျီၣ်ဒိၣ်လၢ Texas တၢ်ဝံၤမးနီၤ ဝံၤမးန့ၣ် စံၣ်ညီၣ်တဲမ့ၢ်ဝံၤမးန့ၣ် ကဆှၢက့ၤလၢကီၢ်ကၠီၣ်တဲၣ်ပူၤန့ၣ်လီၤ. အဝဲန့ၣ်မ့ၢ်တၢ်မၤကမၣ်တခါလၢတၢ်အီၣ်ကဘျံးအီၣ်ကဘျၣ် OK ပထံၣ်က့ၤ တၢ်ဂ့ၢ်ဝဲန့ၣ် ပသ့ၣ်ညါတဘျီဃီလၢကီၢ်အမဲရကၤ ဒီးကီၢ်ကၠီၣ်တဲၣ်န့ၣ် ကျဲးစၢး ဟ့ၣ် မၤဂ့ၤထီၣ်တၢ်ရ့လိာ်မုာ်လိာ် လၢတၢ်မၤစၢၤလိာ်သးလၢအပူၤကွံာ်ဒုးတဖျါယဲအံၤဘၣ်. အဃိသတးန့ၣ် ဒ်သိး ทักษิณ တဲဝဲန့ၣ် မ့ၢ်ဟံး အဝဲဒၣ် တၢ်ခိတၢ်သွဲ 48 မျးကယၤဒုး ပနာ်ယဲ ဒီးပကဆှၢပှၤလဲၤကတိၤသကိးတၢ်ဒီး ကီၢ်အမဲရကၤ ကီၢ်ကၠီၣ်တဲၣ် မ့ၢ်ဘၣ်ဟ့ၣ်ထဲန့ၣ် အမဲရကၤ နာ်က့ဘၣ်ဟ့ၣ်ထဲန့ၣ်က့ၤ, မ့ၢ် zero န့ၣ် က zero ဒၣ်ဝဲဒ်သိးသိး, သနာ်က့ နမၤတန့ၢ်ဘၣ် ထံဒိၣ်ကီၢ်လဲၢ် တၢ်ကလဲၣ်ကလဲၣ်န့ၣ် အဝဲ တၢ်စိတၢ်ကမီၤန့ၣ် ကွၢ်ဝဲဒၣ်ဒီးထံဒီးသိ ပကတဲမးဒ်န့ၣ် ယကတဲမးပှဲၤန့ၣ်လီၤနီၤ တၢ် ကွဲးဝဲလၢတဒူၣ်န့ၣ် နပၢၤကီၢ်မံၤအသၣ်ဒိၣ်အံၤ တမၤဟုဘၣ်. ပၢၤကီၢ်လၢအရဲၣ်အကျဲၤတၢ်အမံၤအသၣ်တဒူၣ်မး ဖျါဝဲတၢတဂၤ ခံတဂၤ သၢတဂၤ တၢ်နီၢ်ကီၢ်န့ၣ် တၢ်ကဲထီၣ်သးလၢကီၢ်ကၠီၣ်တဲၣ်ပူၤ ကတဲပၠးဒီပုၢ်ဝဲၢ်တစဲးနီၤ လၢအကဲထီၣ်သးလၢပသ့ၣ်ညါန့ၣ် ဒ်သိးလၢ တၢ်လူၤဖီၣ်က့ၤပှၤအၢပှၤသီဖိသ့ၣ်တဖၣ်လၢအမၤသံတၢ်မ့ၢ်ဂ့ၤ ဒီးတၢ်ခးလိာ်သးဒီးပှၤဝံကသံၣ်ကပၢ် ပှၤဟဲဆါကသံၣ်မူၤသံၣ်ဘိးမ့ၢ်ဂ့ၤန့ၣ် ပှၤတၢ်မဲာ်ညါန့ၣ်မ့ၢ်ဝဲဒၣ်သုးဖါသူ နပၢၤကီၢ်ပၢၢ်ထီၣ်ဘၣ် တုၤလၢတၢ်မၤဝံၤသုးဖါသူန့ၣ် အမံၤမးတဖျါဘၣ်. ပှၤကိးဝဲဒၣ်လၢသုးတူၢ်ငါပှၤတဒူၣ်န့ၣ် ဘၣ်လဲၤတၢ်မဲာ်ညါလဲၤလဲၤလီၤ. နပၢၤကီၢ်လဲၤဒိတၢ်ဂီၤ ဝံၤဘျီပာ်ဖျါထီၣ်က့ၤအမံၤဖးထီဖးယွဲၢ် သုးလၢအလဲၤနုာ်ဆိလၢတၢ်မဲာ်ညါန့ၣ် အမံၤမးတဘၣ်တၢ်ပာ်ဖျါထီၣ်ဘၣ်. အဝဲဒၣ်န့ၣ်ယဲန့ၣ် အါတက့ၢ်ယမ့ၢ်တဲလီၤတၢ်န့ၣ် ပၢၤကီၢ်အမံၤသ့ၣ်တဖၣ်န့ၣ် ယဖးထီၣ်တမုာ်ဘၣ်တၢ်ကစီၣ်န့ၣ် တၢ်မ့ၢ်တၢ်တီပသ့ၣ်ညါမးနီၤ. အဝဲဒၣ်န့ၣ် ပတဲနကွၢ်ပှၤလဲၤဖီၣ်တၢ်ဝဲအံၤန့ၣ် ကိးဝဲဒၣ်လၢ ตำรวจศาล မ့ၢ်ဂ့ၤ ตำรวจสากล တၢ်လၢ ကီၢ်ထံဒိၣ်ကီၢ်လဲၢ်ကန့ၣ် ထံကီၢ်သဘျ့န့ၣ် အအိၣ်ဒီးပၢၤကီၢ်လၢ စံၣ်ညီၣ်ကွီၢ်အပၢၤကီၢ်န့ၣ်အိၣ်က့ၤ ဒီး international အပၢၤကီၢ်န့ၣ်အိၣ်က့ၤ, အဃိသတးန့ၣ် ထံကီၢ်တဘ့ၣ်ဘ့ၣ်လၢနကွၢ်ဒ်သိးပှၤတဂၤ လၢအတၢ်ကမၣ်အိၣ်အကဲပဒိၣ်ပှၤယါနီၤ ဒီးကဲစ့ၢ်ကီးစီၤစီၤတဂၤ, အဝဲမ့ၢ်သုးခိၣ်လီၢ်လံၤတဂၤလၢ အမၤသံဝဲပှၤကညီအဂၤ 3000 ဘျဲၣ်ဘျဲၣ်လၢဖးတၢၣ်တကပၤ, ဒီးဘၣ်တၢ်တီၣ်ထီၣ်လံာ်ဖီၣ်အီၤဒီး ပှၤတဖီၣ်ဖီၣ်တဘူၣ်, ပှၤပျဲဝဲဒၣ်အဟးစံၣ်ဖျိးလၢထံဂၤကီၢ်ဂၤန့ၣ်, အန့ၣ်ကီၢ်ကၠီၣ်တဲၣ်မ့ၢ်အဲၣ်ဒိး ဆဲးကျိးဝဲဒၣ်ဒီး ပၢၤကီၢ်လၢ international အပၢၤကီၢ်န့ၣ် လဲၤဖီၣ်ဝဲန့ၣ်ဝဲတမၤဝဲဒံးဧါ. အဃိန့ၣ် ထံရူၢ်ကီၢ်သဲး တၢ်စိတၢ်ကမီၤန့ၣ် အအိၣ်လၢမတၤတဂၤစုပူၤလဲၣ်န့ၣ် ပှၤတဂၤန့ၣ် အသၣ်ဝဲတစဲးဖိ, တၢ်စိတၢ်ကမီၤမ့ၢ်တအိၣ်လၢနစုပူၤဘၣ်န့ၣ် အဝဲဒၣ်န့ၣ် ပှၤတဲနၤလၢ နဘၣ်နာ်က့ ပှၤတဲနၤလၢတဘၣ်ဘၣ်ဒီး တဘၣ်ဘၣ်လီၤ. အဝဲဒၣ်အံၤ မ့ၢ်ထံကီၢ် ကီၢ်ကၠီၣ်တဲၣ်မ့ၢ်ထံကီၢ်တဘ့ၣ်လၢ အဝဲဒၣ်လဲၤထီၣ်လဲၤထီဝဲဒၣ်အဖၢမုၢ်, တမ့ၢ်လၢထံကီၢ်လဲၤထီၣ်လဲၤထီလံဘၣ်နီၤ, ကျဲးစၢးဒီးဒိၣ်ထီၣ်ဝဲဒၣ်အဖၢမုၢ်လီၤ. ကတဲမၤပှဲၤန့ၣ် ဒီးအိၣ်ဆူၣ်အိၣ်ချ့လဲၤထီၣ်လဲၤထီ, ဘ့ၣ်မုာ်ကူဖှံ ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး, ပှဲၤဒီးတၢ်ယူးယီၣ်ပာ်ကဲအါ, တဲဒၣ်ကလုၢ်တမၤတၢ်လၢၤဘၣ်.